နၤလၢအဂ့ၤလီၤ အိၣ်ဆူၣ်အိၣ်ချ့ဒီပုၢ်ဝဲၢ်သးဘိ, လၢ Facebook ပူၤမ့ၢ်ဂ့ၤ, လၢ YouTube မ့ၢ်ဂ့ၤ လၢဟီၣ်ခိၣ်ဒီဖျၢၣ်, တၢ်ဆၢဂ့ၤဆၢဝါသု မ်ယွၤဆိၣ်ဂ့ၤဆိၣ်ဝါသုကိးဒံနီၢ်ဂၤဒဲးတက့ၢ်. ဒီးလၢမုၢ်တနၤညါအံၤ ဒီးပကစးမၤလိကဒီးဝဲဒၣ် ကလူးသၢဂၤ, မူခိၣ်ကလူးသၢဂၤတၢ်ကစီၣ်, လၢအမ့ၢ်ဝဲဒၣ်နီၣ်ဂံၢ် 7 န့ၣ်လီၤ. ပမၤလိတ့ၢ်နီၣ်ဂံၢ် 1 တုၤလၢ 6, ဝံၤလံပကစးလဲၤဝဲဒၣ်လၢနီၣ်ဂံၢ် 7, ဒီးမဟါဂီၤန့ၣ်န့ၣ် ပမၤလိတ့ၢ်ဝဲဒၣ်ဖဲနီၣ်ဂံၢ် 6 န့ၣ်န့ၣ်န့ၣ်, အဃိသတးန့ၣ်န့ၣ်န့ၣ် ပှၤကညီသ့ၣ်တဖၣ်န့ၣ်န့ၣ် လၢအမၤတၢ်ဒဲးဘးသ့ၣ်တဖၣ် ဒီးကစၢ်ယ့ၣ်ၡူးခရံာ်တူၢ်သံသးလၢပဝဲသ့ၣ်တဖၣ်အဂီၢ်, ဒီးပှၤလၢကဘၣ်သ့ၣ်ညါပီၢ်ယၢ်လီၤက့ၤသး ကစၢ်ယ့ၣ်ၡူးခရံာ်တူၢ်သံသးလၢပဂီၢ်န့ၣ်မ့ၢ်တၢ်သံအထူအယိာ်, ဒီးပကဘၣ်အိၣ်ကဒါတၢ်ပီၢ်ယၢ်လီၤက့ၤပသး, ပဘၣ်အဲၣ်ဆၢကစၢ်ခရံာ် ဒ်သိးကစၢ်ခရံာ်အဲၣ်ပှၤအသိး, ဒီးပမ့ၢ်နာ်ဟီၣ်ကစၢ်ခရံာ် ပမ့ၢ်စူၢ်က့ၤနာ်က့ၤခရံာ်န့ၣ် ပကန့ၢ်ဘၣ်ဒၣ်တၢ်မူအထူအယိာ်န့ၣ်လီၤ. ခဲအံၤပကစးလဲၤလၢနီၣ်ဂံၢ် 7 ဒီးပတချုးလဲၤအီၤ ပဃ့တၢ်ဆိၣ်ဂ့ၤ. အိၣ်လၢမူခိၣ်ဘၣ်စီဆှံယွၤကစၢ်ဧၢ, သးခုစံးဘျုးစံးဖှိၣ်ကဒီးနၤဒိၣ်မးလီၤ. ဒီးနအဲၣ်ပှၤကွံပှၤ နပၢဆှၢနခုဘံၣ်ယၤဘၢပှၤတဂၤလၢတနၢ်စုာ်စုာ်လီၤ. ဒီးနဂံၢ်ဒံးပှၤလၢပှၤမူအကျါအဃိပမူဝဲလီၤ. ဒီးလၢမုၢ်တဟါညါအံၤ ဒီးမ်ပကစၢ်ယွၤကလူလီၤန့ၢ်ယၤတၢ်ဆိၣ်ဂ့ၤဆိၣ်ဝါ, မ်ပကစၢ်ကအိၣ်ဒီးယၤလၢတၢ်စံၣ်တဲၤတဲလီၤ, ပကစၢ်ယွၤကလုၢ်ကထါလၢမ့ၢ်ဝဲကလူးသၢဂၤတၢ်ကစီၣ်, လၢအမ့ၢ်ဝဲဒၣ်နွံပာ်တပာ်နွံက့တက့ၢ်. ဒီးမ်ပကစၢ်ယွၤကဟ့ၣ်ယၤသးမုၢ်စီဆှံ, မ်ပကစၢ်ကဆိၣ်ဂ့ၤယၤတၢ်စံးတၢ်ကတိၤအပူၤ, ပၢဆှၢခုဘံၣ်ယၤဘၢယၤ, ဒီးသိၣ်က့ၤသီက့ၤယၤ, အဃိန့ၣ်ယသူၣ်ယသးဒီးယကျဲကပူၤန့ၣ်တက့ၢ်. ပျၢ်စ့ၢ်ကီးယတၢ်သရူးတၢ်ကမၣ်တၢ်ဒဲးတိၢ်တၢ်ဒဲးဘးခဲလၢာ်ခဲဆ့တက့ၢ်. ဆိၣ်ဂ့ၤဘၣ်က့ၤစ့ၢ်ကီးဒီးပှၤဒိကနၣ်တၢ်ကစီၣ်ဖိသ့ၣ်တဖၣ်ကိးဒံနီၢ်ဂၤဒဲး, မ်ပကစၢ်ကလူလီၤန့ၢ်တၢ်ဆိၣ်ဂ့ၤဆိၣ်ဝါလၢသုဝဲသ့ၣ်အလိၤဒီး ဟ့ၣ်ဘၣ်သုဝဲသ့ၣ်သးမုၢ်စီဆှံဒ်သိးကနၢ်ဟူဘၣ်က့ၤဝဲ, ပကစၢ်ယွၤကလုၢ်ကထါဒီးကကဲထီၣ်တၢ်ဂံၢ်တၢ်ဘါလၢသုဝဲသ့ၣ်အဂီၢ်, ဒီးကသ့ၣ်ညါနၢ်ပၢၢ်ဂ့ၤတၢ်လၢတၢ်မ့ၢ်တၢ်တီ, ဒီးကသ့ၣ်ညါဂ့ၤတၢ်ကပီၤကသ့အဂီၢ် ပကစၢ်မၤစၢၤဘၣ်သုဝဲသ့ၣ်တက့ၢ်. ဒီးဒိကနၣ်ဘၣ်ယတၢ်ဃ့ဘါထုကဖၣ် တူၢ်လိာ်သးကညီၤဘၣ်က့ၤ ယတၢ်ဃ့လၢမုၢ်တနၤညါတက့ၢ် လၢနဖိခွါကစၢ်ယ့ၣ်ၡူးခရံာ်မံၤ, ဃ့တၢ်ဒီးသန့ၤသးလၢနၤလီၤ. အိၣ်လၢမူခိၣ်ဘၣ်စီဆှံယွၤကစၢ်ဧၢ, အၤမ့ၣ်. တၢ်ဘျုးဒိၣ်မး ဒီပုၢ်ဝဲၢ်သးဘိခဲလၢာ်သ့ၣ်သု, ပကလဲၤလၢတၢ်မၤလိလၢအမ့ၢ်ဝဲဒၣ် နီၣ်ဂံၢ် 7, ကဲပကကွၢ်ဖဲတစဲးဖိ ဖဲမဟါဂီၤန့ၣ်န့ၣ် ပမၤလိဝဲဒၣ်တုၤလၢပကဘၣ်ကစၢ်ခရံာ်တူၢ်သံသးလၢပဂီၢ်, ပမ့ၢ်စူၢ်က့ၤနာ်က့ၤဖိခွါန့ၣ်န့ၣ် ပကအိၣ်ဒီးတၢ်မူဒီး ပှၤလၢအမၤတၢ်ဒဲးဘးသ့ၣ်တဖၣ်န့ၣ်န့ၣ် ကစၢ်ခရံာ်အဲၣ်ဒိးလၢပီၢ်ယၢ်လီၤက့ၤသးလီၤ. ခဲအံၤမ့မ့ၢ်လၢနီၣ်ဂံၢ် 7 အံၤန့ၣ်န့ၣ် ပမ့ၢ်ကွၢ်လၢ နီၢ်ခိတခီန့ၣ်န့ၣ် ယွၤတ့လီၤပှၤကညီဝံၤ ယွၤဟ့ၣ်လီၤအီၤတၢ်အီၣ်ဒီးတၢ်အီလၢယွၤဟ့ၣ်လီၤအီၤန့ၣ်မ့ၢ်ဝဲဒၣ် တၢ်အီၣ်လၢအဟဲလၢဟီၣ်ခိၣ်ဘုဧိၤဟုဧိၤ သ့ၣ်သူဝၣ်သၣ်ဒီးတၢ်ချံတၢ်သၣ်သ့ၣ်တဖၣ်လီၤ. ဖဲ 1 မိၤၡ့ အဆၢဒိၣ် 1 အဆၢဖိ 29 န့ၣ် ကစၢ်ယွၤတ့လီၤပှၤကညီ, ကစၢ်ယွၤတ့လီၤဒၣ်ပှၤကညီန့ၣ်န့ၣ် လၢဟီၣ်ခိၣ်လီၤ. ဝံၤလီၤန့ၣ်န့ၣ် ကစၢ်ယွၤဟ့ၣ်ဒုးအီၣ်ဝဲတၢ်အီၣ်တၢ်အီန့ၣ်န့ၣ် ကဘၣ်ဟဲမဲထီၣ်လၢဟီၣ်ခိၣ်လီၤ. ကဘၣ်အိၣ်လၢဟီၣ်ခိၣ်လီၤ. တၢ်အီၣ်န့ၣ်တဟဲလၢမူခိၣ်ဘၣ်. ဖဲ 1 မိၤၡ့ ဆၢဒိၣ် 1 ဆၢဖိ 29, ယွၤတ့လီၤပှၤကညီလၢဟီၣ်ခိၣ်ဒီး ယွၤဟ့ၣ်လီၤအီၤတၢ်အီၣ်လၢအဟဲလၢဟီၣ်ခိၣ်တခီန့ၣ်လီၤ. ဒ်သိးမုၢ်ကီၢ်န့ၣ် ဘုဧိၤဟုဧိၤ သ့ၣ်သူဝၣ်သၣ် တၢ်ချံတၢ်သၣ်သ့ၣ်တဖၣ်အကလုာ်ကလုာ်, ဒီးယွၤဟ့ၣ်လီၤဝဲဒၣ်ပှၤကညီန့ၣ်လီၤ. ဘၣ်ဆၣ်ဖဲပှၤကညီမၤတၢ်ဒဲးဘး ဒီးစးထီၣ်သံအဃိ လိၣ်ဘၣ်တၢ်မၤစၢၤဒီး ယွၤဟ့ၣ်လီၤအါထီၣ်အီၤ တၢ်အီၣ်တၢ်အီအသီလၢအမ့ၢ်ဝဲဒၣ် တၢ်ဒိးတၢ်လၣ်လၢတၢ်ပျီပူၤန့ၣ်လီၤ. 1 မိၤၡ့ ဆၢဒိၣ် 3 ဆၢဖိ 18 န့ၣ် 1 မိၤၡ့ ဆၢဒိၣ် 3 ဆၢဖိ 18 န့ၣ်န့ၣ်, ဖဲကစၢ်ယွၤတ့လီၤပှၤကညီအခါ မုၢ်ကီၢ်န့ၣ် ဟ့ၣ်ဝဲဒၣ်တၢ်အီၣ်တၢ်အီဘုဧိၤဟုဧိၤ ဒီးတၢ်ချံတၢ်သၣ်သ့ၣ်တဖၣ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ် တၢ်ဒိးတၢ်လၣ်တပာ်ဒံးဘၣ်. တုၤမ့ၢ်လၢပှၤကညီ တကနၣ်ယွၤအကလုၢ်ဘၣ်ဒီး မၤတၢ်ဒဲးဘးဒီးအီၣ်ဘၣ်ဝဲဒၣ်သ့ၣ်သၣ်တဘျီဃီန့ၣ်န့ၣ် ပှၤကညီန့ၣ်ကဘၣ်သံ, ဒီးပှၤကညီန့ၣ် တၢ်ဆူးတၢ်ဆါအါထီၣ်ဝဲ, တၢ်ဆူးတၢ်ဆါဒီးတၢ်ဒဲးဘးဟဲလီၤလီၤန့ၣ် တၢ်ဆူးတၢ်ဆါအိၣ်ထီၣ်ဝဲအဃိသတးန့ၣ်န့ၣ် ကစၢ်ယွၤဟ့ၣ်အါထီၣ်ဝဲဒၣ်ပှၤကညီသ့ၣ်တဖၣ်န့ၣ် လၢကဘၣ်အီၣ်ဒၣ်တၢ်ဒိးတၢ်လၣ်သ့ၣ်တဖၣ်လီၤ. ဒီးမ့ၢ်အီၣ်ဝဲဒၣ် ဘုဟုတၢ်ချံတၢ်သၣ်ဒီးတၢ်ဒိးတၢ်လၣ်သ့ၣ်တဖၣ်န့ၣ်န့ၣ် တြီဆၢမၤနၢၤဝဲဒၣ် တၢ်ဆူးတၢ်ဆါသ့န့ၣ်လီၤ. ဖဲ 1 မိၤၡ့ ဆၢဒိၣ် 3 ဆၢဖိ 18 န့ၣ်န့ၣ် ဒီးဘၣ်ဆၣ်သနာ်က့န့ၣ် ပှၤကညီကျိာ်န့ၣ် ကွဲးလၢဘုဟု သနာ်က့ပယီၤကီၢ်လၤဝါကိးဝဲဒၣ်လၢ တၢ်ဒိးတၢ်လၣ်လၢတၢ်ပျီပူၤ တၢ်အီၣ်လၢယွၤဟ့ၣ်လီၤပှၤကညီ လၢခီၣ်ထံးန့ၣ် တၢ်ဒိးတၢ်လၣ်တပာ်ဘၣ်နီၤ. ကစၢ်ယွၤဟ့ၣ်လီၤပှၤကညီတၢ်အီၣ်ဆိဆိန့ၣ် တၢ်ဒိးတၢ်လၣ်တပာ်ဘၣ် မ့ၢ်တၢ်သူတၢ်သၣ်ဒီး ဒီးတၢ်ချံတၢ်သၣ်ဘုအီၤဟုအီၤသ့ၣ်တဖၣ်လီၤ. ဘၣ်ဆၣ် တၢ်အီၣ်လၢယွၤဟ့ၣ်အါထီၣ်ဒၣ်န့ၣ်န့ၣ် မ့ၢ်ဒၣ်တၢ်ဒိးတၢ်လၣ် မ့ၢ်လီၤန့ၣ် တၢ်ဆူၣ်တၢ်မဲသ့ၣ်တဖၣ် တၢ်ဒိးတၢ်လၣ်တနီၤနီၤအိၣ်ဒီးဆူၣ်မဲနီၤ. တၢ်သ့ၣ်တဖၣ်အံၤ မ့ၢ်တၢ်အီၣ်လၢကဟ့ၣ်ဂံၢ်ဟ့ၣ်ဘါပှၤကညီ ဒီးကတြီဆၢဒၣ်တၢ်ဆူးတၢ်ဆါန့ၣ်လီၤ တဲဝဲဒၣ်. ယဃ့စက့လးအဆၢဒိၣ် 47 အဆၢဖိ 12 စံးဝဲ, တဲဝဲဒၣ် တၢ်အသၣ်ကမ့ၢ်တၢ်အီၣ်အဂီၢ်, လၢတၢ်အီၣ်အဂီၢ်ဒီးတၢ်အလၣ်လၢကသံၣ်အဂီၢ်လီၤ. ယဃ့စက့လးအဆၢဒိၣ် 47 ဆၢဖိ 12 န့ၣ်န့ၣ် တၢ်သူတၢ်သၣ်န့ၣ်န့ၣ် မ့ၢ်ဝဲဒၣ်လၢပှၤကညီတၢ်အီၣ်တၢ်အီအဂီၢ်ဒီး တၢ်ဒိးတၢ်လၣ်န့ၣ် မ့ၢ်ဝဲဒၣ်လၢ ကသံၣ်ကပၢ်အဂီၢ်လီၤ. တဲဝဲဒၣ်ဖဲအံၤန့ၣ် သုမ့ၢ်ဖးသုကထံၣ်လီၤ. တၢ်ဒိးတၢ်လၣ်အပူၤန့ၣ်န့ၣ် အိၣ်ဝဲဒၣ်ဒီး chemical တဲဝဲဒၣ် chemical လၢအမၤစၢၤဝဲဒၣ် ပှၤကညီလၢကတြီဆၢဝဲဒၣ်တၢ်ဆူးတၢ်ဆါသ့ၣ်တဖၣ် ဒ်သိး chlorophane တၢ်ဒိးတၢ်လၣ်သ့ၣ်တဖၣ်န့ၣ် အိၣ်ဝဲဒၣ် chlorophane အိၣ်ဝဲဒၣ် chemical အဒိဟ့ၣ်လီၤဝဲဒၣ်အဒိဒ်သိးနီၣ်ဝၤတပိၢ်န့ၣ်, နီၣ်ဝၤတပိၢ်န့ၣ်န့ၣ် နမ့ၢ်အီၣ်န့ၣ်န့ၣ်န့ၣ် အဝဲကမၤစၢၤနၤဒ်လဲၣ်န့ၣ်န့ၣ် အဝဲ ကမၤသံဝဲဒၣ် cancer အဃၣ်သ့ၣ်တဖၣ်လီၤ. ဒ်သိးနီၣ်ဝၤတပိၢ်န့ၣ် နမ့ၢ်အီၣ်န့ၣ်န့ၣ် ဒ်သိးလၢ ပှၤလၢအဘၣ် cancer သ့ၣ်တဖၣ်န့ၣ်န့ၣ် ကမၤသံလီၤဝဲဒၣ် cancer အဃၣ်တဲဝဲဒၣ် ကဟ့ၣ်ဂံၢ်ဟ့ၣ်ဘါဝဲဒၣ် cancer ဒ်သိးကမၤသံလီၤအသးတလီၢ်တဲဝဲ. ဖဲပှၤကညီလုၢ်သ့ၣ်ခါပတာ် တၢ်မၤလိာ်ဝံၤ ယွၤသ့ၣ်ညါဝဲလၢပှၤကညီတၢ်လိၣ်ဘၣ်အဃိ ယွၤမၤအါထီၣ်န့ၢ်တၢ်အီၣ်လၢအဝဲသ့ၣ်အဂီၢ်လီၤ. အဝဲန့ၣ်မ့ၢ်တၢ်သးခုကစီၣ်လၢနီၢ်ခိတခီလီၤ. တၢ်သးခုကစီၣ်မ့ၢ်ကီးန့ၣ် ကလူၤသၢဂၤတၢ်ကစီၣ်န့ၣ်န့ၣ်န့ၣ် ပၣ်ဃုာ်စ့ၢ်ကီးဒီးတၢ်သးခုလၢနီၢ်ခိတနီၢ်သးလီၤ. အအံၤန့ၣ်န့ၣ် တၢ်သးခုလၢနီၢ်ခိန့ၣ်န့ၣ် ခီဖျိလၢပှၤဟီၣ်ခိၣ်ဖိတကနၣ်ယွၤကလုၢ်ဘၣ်, တကနၣ်ယွၤကလုၢ်ဘၣ်အဃိသတးန့ၣ်န့ၣ် မၤတၢ်ဒဲးဘးဒီးမၤလၢယွၤမၤလိာ်အီၤသ့ၣ်တဖၣ်န့ၣ်န့ၣ် လုၢ်သ့ၣ်ခါပတာ်ဝဲအဃိ, ဖဲန့ၣ်တၢ်ဒဲးဘးလီၤလီၤန့ၣ် တၢ်ဆူးတၢ်ဆါအါထီၣ်ဝဲအဃိန့ၣ် ကစၢ်ယွၤဟ့ၣ်အါထီၣ်အီၤလၢ တၢ်ဒိးတၢ်လၣ်သ့ၣ်တဖၣ်လၢကအီၣ်ဝဲဒၣ်လီၤန့ၣ်န့ၣ် အဂံၢ်အဘါကအိၣ်, ပှၤလၢအီၣ်တၢ်ဒိးတၢ်လၣ်ဝံၤန့ၣ်န့ၣ် အဂံၢ်အဘါအိၣ်ဒီးတၢ်အိၣ်ဆူၣ်အိၣ်ချ့ဂ့ၤန့ၣ် တၢ်ဆူးတၢ်ဆါသ့ၣ်တဖၣ်န့ၣ် ဟဲနုာ်လီၤလၢအပူၤ တန့ၢ်ညီညီဘၣ်နီၤ သုဘၣ်သ့ၣ်ညါလီၤဝဲန့ၣ်. အဃိသတးန့ၣ်န့ၣ် ဖဲအံၤလီၤန့ၣ်န့ၣ် ယွၤထံၣ်သ့ၣ်ညါပာ်စၢၤဝဲတဲဝဲ ယွၤထံၣ်သ့ၣ်ညါပာ်စၢၤအဃိ တုၤပှၤကညီလီၤကမၣ်တထံၣ်ဃီန့ၣ် ယွၤမၤအါထီၣ်န့ၢ်အီၤတၢ်အီၣ်လၢ တၢ်ဒိးတၢ်လၣ်လီၤ. ဒီးပှၤကညီအီၣ်တၢ်ဒိးတၢ်လၣ်အခါ စးထီၣ်လၢစီၤအၤဒၣ်ဒီးတုၤလီၤလၢ စီၤနိအၤန့ၣ် ပှၤကညီအသးသမူန့ၣ် ဒွးဖှိၣ်န့ၣ်အိၣ်ဝဲဒၣ် 912 နံၣ်န့ၣ်လီၤ. ထံလုၢ်ဘၢတၢ်ဝံၤအလီၢ်ခံ ပှၤကညီစးထီၣ်အီၣ်က့ၤတၢ်ညၣ်အနံၣ်, အီၣ်ဂ့ၤတၢ်ညၣ်အဃိ အသးနံၣ်စှၤလီၤဝဲဒၣ်ကွ့ၢ်ကွ့ၢ်, တုၤလီၤလၢပစိၤခဲအံၤန့ၣ် အိၣ်တ့ၢ်ဒၣ် 60 70 လီၤ. စီၤဒၤဝံးစံးဝဲဒၣ် ပှၤကညီအနံၣ်ကမ့ၢ် 70 လီၤ. ဒီးအတၢ်ဂံၢ်တၢ်ဘါအဃိ အနံၣ်မ့ၢ်အါန့ၢ် 70 န့ၣ် မ့ၢ်တၢ်ကိၢ်တၢ်ဂီၤလီၤ တဲဝဲ. ခီဖျိသးလၢ စးထီၣ်လၢစီၤအၤဒၣ်, နီၢ်ကစၢ်ယွၤတ့လီၤဝဲဒၣ်စီၤအၤဒၣ် နီၢ်အံၣ်စီၤအၤဒၣ်, ဒီးတုၤလီၤလၢစီၤနိအၤလၢတချုးလၢထံလုၢ်ဘၢတၢ်ဒံးဘၣ်န့ၣ် ဖဲန့ၣ်န့ၣ်န့ၣ် ကစၢ်ယွၤဟ့ၣ်လီၤဝဲဒၣ်ပှၤကညီလၢဘုဧိၤဟုဧိၤ တၢ်ချံတၢ်သၣ်တၢ်အီၣ်တၢ်အီ သ့ၣ်တဖၣ်န့ၣ်န့ၣ်န့ၣ် ပၣ်ဃုာ်ဒၣ်တၢ်ဒိးတၢ်လၣ်လီၤ. ဖဲန့ၣ်န့ၣ် ပှၤကညီလၢအီၣ်ဝဲဒၣ်တၢ်သူတၢ်သၣ်တၢ်ချံတၢ်သၣ်တၢ်ဒိးတၢ်လၣ်သ့ၣ်တဖၣ်န့ၣ်န့ၣ်န့ၣ် အသးသမူထီဝဲဒၣ်လီၤတဲဝဲဒၣ်. ဖဲန့ၣ်န့ၣ်န့ၣ် စးလၢစီၤနိအၤတုၤ, စးလၢစီၤအၤဒၣ်တုၤလီၤလၢစီၤနိအၤန့ၣ်န့ၣ် သးနံၣ်အိၣ်ဝဲဒၣ် ပှၤကညီတဂၤန့ၣ် အိၣ်မူဝဲဒၣ်ယံာ် 912 နံၣ်တဲဝဲဒၣ်. 912 နံၣ်. ခီဖျိသးလၢပှၤကညီန့ၣ်န့ၣ်န့ၣ် ထံလုၢ်ဘၢတၢ်ဝံၤအလီၢ်ခံန့ၣ်န့ၣ် ပှၤကညီန့ၣ်န့ၣ်န့ၣ် အီၣ်ဝဲဒၣ်တၢ်ဖံးတၢ်ညၣ်တဲဝဲဒၣ်. ခီဖျိသးလၢပှၤကညီအီၣ်ဝဲတၢ်ဖံးတၢ်ညၣ်အဃိသတးန့ၣ် ပှၤကညီန့ၣ် အသးသမူန့ၣ်န့ၣ် ဖုၣ်လီၤဝဲဒၣ် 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 အိၣ်တ့ၢ်ဝဲဒၣ် 60 ဒီး 70 လီၤ. ဒီးဖဲအံၤန့ၣ် စီၤဒၤဝံးတဲဝဲဒၣ် ပှၤကညီန့ၣ်န့ၣ် အသးသမူကဘၣ်မ့ၢ်ဝဲဒၣ် 70 လီၤ. မ့မ့ၢ်လၢအတၢ်အိၣ်ဆူၣ်အိၣ်ချ့ဂ့ၤဒီးတၢ်ဂံၢ်တၢ်ဘါဂ့ၤန့ၣ် မ့ၢ်အိၣ်ဝဲဒၣ် 70 80 လၢအဖီခိၣ်လီၤန့ၣ် မ့ၢ်တၢ်ကိၢ်တၢ်ဂီၤဒီးတၢ်နးတၢ်ဖှီၣ်တခါလီၤ. ပဘၣ်သ့ၣ်ညါလီၤဝဲလီၤနီၤ. ကဲဂ့ၤလံ. ထံလုၢ်ဘၢတၢ်ဝံၤ ယွၤဒုးအီၣ်ပှၤကညီတၢ်ညၣ်အခါန့ၣ် ယွၤစံးဘၣ်အီၤ, တၢ်အသွံၣ်ဒီးတၢ်အသိန့ၣ် အီၣ်အီၤတဂ့ၤ. မုၢ်မဆါတနံၤအံၤ ပှၤကညီအီၣ်တၢ်အသွံၣ်ဒီးတၢ်အသိအဃိ တၢ်ဆူးတၢ်ဆါအါထီၣ်ဝဲဒၣ်အါမးန့ၣ်လီၤ. ဖဲထံလုၢ်ဘၢတၢ်ဝံၤလီၢ်ခံန့ၣ် ပှၤကညီဟ့ၣ်လီၤအါထီၣ်ဝဲဒၣ်, ဖဲထံလုၢ်ဘၢတၢ်ဝံၤလီၢ်ခံန့ၣ် ကစၢ်ယွၤဟ့ၣ်လီၤအါထီၣ်ဝဲဒၣ်ပှၤကညီလၢမ့ၢ်ဝဲဒၣ် တၢ်ညၣ် တၢ်အီၣ်တၢ်အီလၢမ့ၢ်တၢ်ဖံးတၢ်ညၣ်လီၤ. ဘၣ်ဆၣ်သနာ်က့ ကစၢ်ယွၤမၢလီၤဝဲဒၣ် ယဖိယလံၤသ့ၣ်ဧၢ, သုမ့ၢ်အီၣ်ဝဲဒၣ်တၢ်ဖံးတၢ်ညၣ်န့ၣ်န့ၣ် ဘၣ်ဃးလၢတၢ်အသွံၣ်ဒီးတၢ်အသိန့ၣ်န့ၣ် လ့ၤတက့ၤ သုတဘၣ်အီၣ်တဂ့ၤနီၤ. ခီဖျိသးလၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ် တကနၣ်ကစၢ်ယွၤကလုၢ်ဘၣ် ထီဒါကစၢ်ယွၤ, အီၣ်ဒၣ်တၢ်သွံၣ်ဒီးတၢ်အသိအဃိသတးဒီး အသးသမူန့ၣ် ဖုၣ်လီၤဖုၣ်လီၤဒီး အတၢ်ဆူးတၢ်ဆါန့ၣ် အါထီၣ်ဒၣ်အမျိုးဘၣ်အမျိုး အကလုာ်ဘၣ်အကလုာ်န့ၣ်လီၤ. ဖဲန့ၣ် ဒီးဖဲအံၤန့ၣ်န့ၣ် ပမ့ၢ်က့ၤကွၢ်ကဒါဒီး လၢတၢ်အဲၣ်ပှၤကညီဒိၣ်အပူၤန့ၣ် ဘၣ်အသးလၢပှၤကညီကိးဂၤဒဲးကအိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါန့ၣ်လီၤ. အဃိပတဂ့ၤအီၣ်တၢ်ညၣ်လၢၤဘၣ်. အဂ့ၢ်ဒ်လဲၣ် တၢ်ဆူးတၢ်ဆါတဖၣ်အါထီၣ်ဝဲဒၣ်အကလုာ်ကလုာ်အဃိန့ၣ်လီၤ. ဘၣ်ဆၣ်သနာ်က့ ပကီၢ်ပထးခိၣ်တကဲဘၣ်အဃိ ပမ့ၢ်အီၣ်တၢ်ညၣ်တခီ, တၢ်ညၣ်လၢပဘၣ်အီၣ်အီၤန့ၣ် အသွံၣ်ဒီးအသိတဘၣ်အိၣ်လၢအပူၤနီတစဲးလၢၤဘၣ်, ဒီးပကဘၣ်စံၣ်ကွံာ်အသိတုၤအဆီ. ယွၤစံးကဒါလၢတၢ်သိဒီးတၢ်သွံၣ်န့ၣ်အီၣ်တဂ့ၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, တၢ်ဖံးတၢ်ညၣ်န့ၣ်န့ၣ် နသုမ့ၢ်တအီၣ်ဘၣ်န့ၣ်န့ၣ် မ့ၢ်တၢ်လၢအဂ့ၤကတၢၢ်လီၤ. ဘၣ်မနုၤအဃိသတးလဲၣ်န့ၣ်န့ၣ် မုၢ်မဆါတနံၤညါအံၤ တၢ်ဖံးတၢ်ညၣ်သ့ၣ်တဖၣ်န့ၣ်န့ၣ် အကျါန့ၣ်န့ၣ် အိၣ်ဒၣ်ဒီးတၢ်ဆူးတၢ်ဆါအဃူအဃၣ်သ့ၣ်တဖၣ်အါမး. နသုမ့ၢ်တအီၣ်ဘၣ်န့ၣ်န့ၣ် သုမ့ၢ်အီၣ်လၢတၢ်ဒိးတၢ်လၣ်မ့ၢ်ကဲန့ၣ်န့ၣ် ဂ့ၤဒိၣ်ကတၢၢ်လီၤ. တၢ်ဖံးတၢ်ညၣ်အကျါန့ၣ် တၢ်ဆူးတၢ်ဆါအဃၣ်အါဝဲဒၣ် တဲဝဲဒၣ်ဖဲတၢ်လီၢ်အံၤ. ဒီးဘၣ်ဆၣ်သနာ်က့န့ၣ်န့ၣ် ပကီၢ်မ့ၢ်တန့ၢ်ဘၣ်ဒီး ပကီၢ်ပထးခိၣ်မ့ၢ်တန့ၢ် ပမ့ၢ်အီၣ်ဘၣ်ဖုးတခီန့ၣ်န့ၣ် ကစၢ်ယွၤမၢလီၤဝဲဒၣ် တၢ်အသွံၣ်ဒီးတၢ်အသိန့ၣ် အီၣ်တဂ့ၤ, ပမ့ၢ်အီၣ်န့ၣ် ပဘၣ်စံၣ်ဝဲအသိဒီးအသွံၣ်န့ၣ် ကၠီကၠီဖိတဲဝဲဒၣ်. ဒီးသုမ့ၢ်အီၣ်တၢ်ဒီးအသွံၣ်အသိန့ၣ်န့ၣ် တၢ်ဆူးတၢ်ဆါအဃၣ်န့ၣ်န့ၣ် ကနုာ်လီၤလၢသုပူၤလီၤ. ကွၢ်ဖဲ 3 မိၤၡ့ ဆၢဒိၣ် 3 ဆၢဖိ 17 ဒီး 3 မိၤၡ့ ဆၢဒိၣ် 7 ဆၢဖိ 25 ဒီး 26, အဃိတၢ်ဖံးတၢ်ညၣ်လၢပအီၣ်န့ၣ် သုတအီၣ်အီၤဒီးအိၣ်ဒီးအသွံၣ်တဂ့ၤ, ဒီးသုတအီၣ်အီၤအိၣ်ဒီးအသိတဂ့ၤ. မ့ၢ်လၢစီၤအ့လံယၤအဖိခွါခံဂၤအီၣ်တၢ်ညၣ်အိၣ်ဒီးအသွံၣ်အဃိ, အိၣ်ဒီးအသွံၣ်ဒီးအသိအဃိ ယွၤဒီၣ်တဲာ်ကွံာ်အီၤလၢပှၤလုၢ်တၢ်ဒိၣ်အလီၢ်န့ၣ်လီၤ. အဃိပမ့ၢ်အီၣ်တၢ်ညၣ်ဒီးအသွံၣ်ဒီးအသိန့ၣ်, ပလုၢ်သ့ၣ်ခါပတၢ်ယွၤအတၢ်မၤလိာ်လီၤ. ဒီးပမၤဟးဂီၤယွၤအတၢ်လုၢ်ဟံၣ်လၢအမ့ၢ်နီၢ်ခိအဝဲအံၤန့ၣ်လီၤ. ဖဲ 3 မိၤၡ့ ဆၢဒိၣ် 3 ဆၢဖိ 17 ဒီး 3 မိၤၡ့ ဆၢဒိၣ် 7 ဆၢဖိ 25, 26 န့ၣ်န့ၣ် ကစၢ်ယွၤတအဲၣ်ပအီၣ်တၢ်ဒီးတၢ်သွံၣ်ဒီးတၢ်သိဘၣ်. စီၤအ့လံန့ၣ်န့ၣ် အဝဲကဲဝဲဒၣ်ပှၤလုၢ်တၢ်ဒိၣ်, ခီဖျိသးလၢအဖိခွါခံဂၤနာ်က့ၣ်ဒီးအီၣ်ဝဲဒၣ်တၢ်ညၣ်န့ၣ်န့ၣ် ပာ်ဒီးအသွံၣ်ဒီးအသိအဃိသတးဒီး ယွၤန့ၣ်ဒီၣ်တဲာ်ဝဲဒၣ်စီၤအ့လံလၢပှၤလုၢ်တၢ်ဒိၣ်အလီၢ်လီၤ. အဃိသတးန့ၣ်န့ၣ် ကစၢ်ယွၤတအဲၣ်ဝဲဒၣ်ပအီၣ်ဝဲဒၣ်တၢ်ညၣ်လၢအိၣ်ဒီးအသွံၣ်ဒီးအသိသ့ၣ်တဖၣ်န့ၣ်ဘၣ်. ပမ့ၢ်လုၢ်သ့ၣ်ခါပတၢ်ဝဲဒၣ် ယွၤအတၢ်မၤလိာ်ဒီး ပမ့ၢ်အီၣ်ဝဲတၢ်သွံၣ်ဒီးတၢ်သိသ့ၣ်တဖၣ်အံၤန့ၣ်န့ၣ် မ့ၢ်ဝဲဒၣ်ပလုၢ်သ့ၣ်ခါပတၢ်ယွၤအတၢ်မၤလိာ်တၢ်သိၣ်တၢ်သီဒီး မ့ၢ်ဝဲပမၤဟးဂီၤလီၤ ပကစၢ်အနီၢ်ခိန့ၣ်လီၤ. မ့ၢ်ဝဲဒၣ်ပမၤဟးဂီၤလီၤ ယွၤအတၢ်လုၢ်ဟံၣ်န့ၣ်လီၤ. ပနီၢ်ခိမ့ၢ်ယွၤအတၢ်လုၢ်ဟံၣ်လီၤ. လံာ်မၤတၢ်ဆၢဒိၣ် 15 ဆၢဖိ 20 ဒီး 29 န့ၣ် တၢ်မၢဖိတဖၣ်မၤလိာ်ဝဲဒၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢအဟးဆှဲးဝဲဒၣ် တၢ်သွံၣ်ဒီးတၢ်စံၣ်သံတဖၣ်န့ၣ်လီၤ. ထံလုၢ်ဘၢတၢ်ဝံၤအလီၢ်ခံန့ၣ် ယွၤပျဲပှၤကညီအီၣ်တၢ်ဖံးတၢ်ညၣ်သနာ်က့ မ့မ့ၢ်တၢ်ညၣ်ဒီးအသွံၣ်န့ၣ် ယွၤစံးဝဲဒၣ်အီၣ်တဂ့ၤ, ယကဃုအသးသမူအသွံၣ်လၢသပှၢ်ကတၢၢ်လီၤ. အခီပညီန့ၣ်န့ၣ် မ့ၢ်ဒၣ်သုကဘၣ်တၢ်ဆါသုကသံလီၤ. ဒီးလၢခံကတၢၢ်န့ၣ် လၢကမၤဟးဂီၤယွၤအတၢ်လုၢ်ဟံၣ်အဃိ ယွၤကမၤဟးဂီၤပှၤလီၤ. 1 မိၤၡ့ ဆၢဒိၣ် 9 အဆၢဖိ 4, 1 ကရံၣ်သူး ဆၢဒိၣ် 3 ဆၢဖိ 17 န့ၣ်လီၤ. ကစၢ်ယွၤတအဲၣ်ပအီၣ်ဝဲဒၣ်တၢ် အဝဲတၢ်သွံၣ်ဒီးတၢ်အသိဘၣ်နီၤ. ပမ့ၢ်က့ၤကွၢ်ဝဲလံာ်မၤတၢ် ဆၢဒိၣ် 15 ဆၢဖိ 20 ဒီး 29 န့ၣ်န့ၣ် ပှၤတၢ်မၢဖိသ့ၣ်တဖၣ်န့ၣ်န့ၣ် ဘၣ်ဃးလၢတၢ်ဖိတၢ်လံၤလၢပှၤစံၣ်သံဝဲဒၣ် ဒီးပှၤအီၣ်ဝဲဒၣ်ဒီးအသွံၣ်ဒီးအသိ တၢ်သ့ၣ်တဖၣ်န့ၣ် ကစၢ်ယွၤတအဲၣ်ဝဲဒၣ်ဘၣ်. ကစၢ်ယွၤတအဲၣ်ဘၣ်. ဘၣ်မနုၤအဃိသတးလဲၣ်န့ၣ်န့ၣ် ကစၢ်ယွၤတဲဝဲဒၣ် ယကဃုသုသးသမူအသွံၣ်သပှၢ်ကတၢၢ်လီၤ. ပှၤလၢအီၣ်တၢ်သွံၣ်ဒီးတၢ်သိန့ၣ်န့ၣ် ယွၤကဃုသးသမူသပှၢ်ကတၢၢ်လီၤ. အခီပညီန့ၣ်မ့ၢ်ဒၣ် သုမ့ၢ်အီၣ်တၢ်သွံၣ်ဒီးတၢ်သိန့ၣ်န့ၣ် သုကဘၣ်တၢ်ဆါဒီးသုကသံသပှၢ်ကတၢၢ်လီၤ. လၢခံကတၢၢ်န့ၣ်န့ၣ် ပှၤလၢအမၤဟးဂီၤယွၤတၢ်လုၢ်ဟံၣ်တဂၤလၢ်လၢ်န့ၣ် ယွၤကမၤဟးဂီၤအီၤလီၤ. ပနီၢ်ခိက့ၢ်ဂီၤမ့ၢ်ယွၤတၢ်လုၢ်ဟံၣ်လီၤ. ယွၤတ့လီၤပှၤဒ်အက့ၢ်အဂီၤအသိးလီၤ. ပှၤလၢအမၤဟးဂီၤယွၤတၢ်လုၢ်ဟံၣ်တဂၤလၢ်လၢ်န့ၣ် ယွၤကမၤဟးဂီၤအီၤလီၤ. အဝဲန့ၣ်မ့ၢ် 1 မိၤၡ့ ဆၢဒိၣ် 9 ဆၢဖိ 4, 1 ကရံၣ်သူး ဆၢဒိၣ် 3 ဆၢဖိ 17 န့ၣ်လီၤ. အဃိသတးန့ၣ်န့ၣ် ဘၣ်ဃးလၢ တၢ်သးခုကစီၣ်လၢနီၢ်ခိတကပၤလၢဘၣ်ဃးတၢ်အိၣ်ဆူၣ်အိၣ်ချ့ ဘၣ်ဃးဒီးတၢ်အီၣ်တၢ်အီသ့ၣ်တဖၣ်အဂ့ၢ်န့ၣ်လီၤ. ဒီးပတၢ်မၤလိလၢမုၢ်တနၤညါအံၤ မ့ၢ်ဝဲဒၣ်တၢ်မၤလိနွံအံၤ ပကပာ်ပတုာ်ဆိဝဲဒၣ်ဖဲအံၤလီၤ. ဒီးတၢ်မၤလိဃိးန့ၣ် ပကစးလဲၤကဒါလၢတၢ်ဆၢကတီၢ်မ့ၢ်အိၣ်ဒီးလီၤ. မ်ယွၤဆိၣ်ဂ့ၤဆိၣ်ဝါဘၣ်က့ၤစ့ၢ်ကီး ပဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ မုၢ်ဂၢ်ဖါတံၢ်သရၣ်သမါပုၢ်ဝဲၢ်နီၢ်ကၠီ လၢကနၣ်တၢ်ကစီၣ်သ့ၣ်တဖၣ်ကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးလီၤ.